ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ကဖးဖျါန့ၢ်သုတၢ်ကစီၣ်အသီတခါမ့ၢ်နီၤ. တၢ်ကစီၣ်တခါအံၤန့ၣ် မ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် အဝဲသ့ၣ်ကွဲးထုးထီၣ်ပာ်ဖျါဝဲဒၣ်တၢ်ကစီၣ်လၢ အဝဲဒၣ်မၤကတနံၤမ့ၢ်နီၤ ကွဲးဒၣ်လၢပယီၤကျိာ်အဃိန့ၣ်နီၤ ခဲအံၤပက့ၤကွဲးကဒါက့ၤလၢကညီကျိာ်ဒ်သိးဒီး ကညီဖိထံဖိကီၢ်ဖိကသ့ၣ်ညါဝဲဒၣ် ဟီၣ်ကဝီၤတၢ်အိၣ်သးလၢကညီကီၢ်ပူၤန့ၣ်လီၤ. တၢ်ကစီၣ်အခိၣ်တီလၢကွဲးဝဲဒၣ်န့ၣ်မ့ၢ်ဝဲဒၣ် ခီဖျိလၢသုးမီၤစိရိၤအသုး မၤတၢ်မၤလၢတဂၤပှၤကူပှၤကညီဒီး မၤဟးဂူာ်ဟးဂီၤတၢ်အဃိ ကမျၢၢ်လၢအတၢ်ကမၣ်တအိၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ်လီၤ. ဖဲလါမ့ၤ 14 သီ 2023 နံၣ်အနံၤ ဂီၤခီ 9 နၣ်ရံၣ်ဆၢကတီၢ် မုၢ်ထီၣ်ကလံၤစိး သုးဝဲၤလီၢ်ခိၣ်သ့ၣ် သုးခိၣ်ဒိၣ်စိ စိမ့ဟ့ၣ်လီၤတၢ်ကလုၢ်ဆူ စကခ 19 အစုတီၤဖီလာ် သုးရ့ၣ် 343 အသုးရ့ၣ်ခိၣ် ခံ တၢ်ဃုသ့ၣ်ညါအမံၤအဖၢမုၢ် တဂၤအံၤ တီခိၣ်ရိၣ်မဲဒီး မၢလီၤဝဲဒၣ်အပှၤသုးဖိတဖၣ် လဲၤမၤဟးဂီၤ ကွန်ကရံး ကျဲမုၢ်လၢပှၤလ့ၣ်ထီၣ်လ့ၣ်လိၤဆူ ကီးတရံးဝ့ၢ်ဒီး ကၠၤအ့စ့ကၠံဝ့ၢ် အဘၢၣ်စၢၤတဘိအံၤဒီး ဘူဒိၣ်စၣ်န့ၣ်လီၤ. ကျဲမုၢ်လၢတၢ်မၤဟးဂီၤ တၢ်ဒုးယၤအထီကအိၣ် 20 ပ့ၣ် အလဲၢ်ကအိၣ်ဃုပ့ၣ်ဒီး အယိာ်ကအိၣ်ဃုပ့ၣ်န့ၣ်လီၤ. ဒ်န့ၣ်အသိး သုးမီၤစိရိၤအသုးတဖၣ်အံၤ လဲၤမၤဟးဂီၤဝဲ ကွန်ကရံး ကျဲလၢအဟဲဆူကီးတရံး ကြုၢ်တုာ် ဒီးကျဲလၢပှၤကလဲၤဆူကီးတရံးကီၢ်ဆၣ် ကမၣ်ကိ သဝီတကပၤခီဖျိ ကူၣ်လီၤသ့ၣ်ဖးဒိၣ်တဖၣ်လၢ ကျဲဖီခိၣ်အဂ့ၢ်တၢ်သ့ၣ်ညါဘၣ်အီၤန့ၣ်လီၤ. ခီဖျိလၢသုးမီၤစိရိၤအသုးမၤတၢ်မၤလၢတလီၤဂာ်ပှၤကူပှၤကညီအတၢ်မၤဒီး မၤဟးဂူာ်ဟးဂီၤတၢ်တဖၣ်အဃိ ကမျၢၢ်လၢအတၢ်ကမၣ်တအိၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢအမ့ၢ် တၢ်ဟးဂီၤတၢ်အထီၣ်က့ၤလီၤကီခဲ တၢ်ကူၣ်လဲၤမၤကၤကီခဲဒိၣ်ထီၣ် တၢ်ကမၤန့ၢ်တၢ်အီၣ်တၢ်အီကီထီၣ်ဒီး လၢတၢ်အိၣ်ဆူၣ်အိၣ်ချ့အဂီၢ် တၢ်ကလဲၤဆူတၢ်ဆါဟံၣ် တၢ်ဆါဒၢးတဖၣ်ကီထီၣ် မ့ၢ်လၢသုးမီၤစိရိၤတဖၣ်မၤဟးဂီၤကျဲဒီး ကးတံာ်ဃာ်ကျဲတဖၣ်အဃိန့ၣ်လီၤ. လၢန့ၣ်အမဲာ်ညါ ဖဲလါမ့ၤ 14 သီ ဟါခီ 7 နၣ်ရံၣ် 27 မံးနံးဆၢကတီၢ် ခလရ 97 လၢအအိၣ်လၢ တၢ်သ့ၣ်အမျၢ်ကိတဖၣ်ခးလီၤနါစိၤကျိဖးဒိၣ် 120 မမ ခံဖျၢၣ်ဆူ သဝီပူၤအဃိ ကျိဖးဒိၣ်ချံလဲၤလီၤတဲာ် နီၣ်တလၤ သဝီပူၤအဃိ သဝီဖိအဟံၣ်ခံဖျၢၣ်ဒီး တၢ်သူၣ်တၢ်ဖျးအလီၢ်တနီၤဟးဂူာ်ဟးဂီၤဝဲအဂ့ၢ်ပသ့ၣ်ညါဘၣ်အီၤန့ၣ်လီၤ. မ့ၢ်လၢသုးမီၤစိရိၤအသုးတဖၣ် ခးလီၤနါစိၤကျိဖးဒိၣ်အဃိ နီၣ်တလၤသဝီဖိလၢအမ့ၢ် ဒီးအ့ဆံး အဟံၣ်ဒီတဖျၢၣ် ဟးဂီၤကွံာ်ဝဲ ဒီးကျိဖးဒိၣ်ချံအက့အခီတဖၣ် လဲၤဘၣ်ဝဲ မၤသးဝ့အဟံၣ်အဃိ အဟံၣ်ခိၣ်ဒုးတဖၣ် ထူၣ်ဖျိဟးဂီၤကွံာ်ဝဲအသိး အူသၣ်နၣ် အတၢ်သူၣ်တၢ်ဖျးအလီၢ်စ့ၢ်ကီး ဟးဂူာ်ဟးဂီၤကွံာ်ဝဲအဂ့ၢ်ပသ့ၣ်ညါဘၣ်အီၤန့ၣ်လီၤ. သုးမီၤစိရိၤလၢအဟံးန့ၢ်ဆူၣ် ထံကီၢ်တၢ်စိတၢ်ကမီၤတဖုအံၤ အိၣ်ဒီးတၢ်ပညိၣ်ဆူ ထံဖိကီၢ်ဖိကမျၢၢ်တဖၣ်အဖီခိၣ်ဒီး ဟဲတၢၤလီၤမ့ၣ်ပိၢ်ဒီကဘီယူၤ ခးလီၤကျိဖးဒိၣ် ခးလီၤကျိဖိဆူ ကမျၢၢ်တၢ်အိၣ်တၢ်ဆိးအလီၢ် တၢ်ဖံးအီၣ်မၤအီၣ်အလီၢ် ကိးနံၤဒဲး အမဲာ်ညါဒၢၣ်အူအီၣ်ဝဲကမျၢၢ်အဟံၣ်အဃီတဖၣ် က့ၤဖီၣ်န့ၢ်ဆူၣ်ကမျၢၢ်ဒီး မၤဆါပယွဲဝဲဒီး မၤသံဒီဒူၣ်ဒီထၢကမျၢၢ်ပတီၢ်မုၢ်တဖၣ်ဒီး မၤထီဒါဝဲဒုးယၤဂ့ၢ်ဝီကွီၢ်မ့ၢ်ဒီး မၤကမၣ်ဝဲဟီၣ်ခိၣ်ဖိအခွဲးအယာ်တဖၣ် ကိးမုၢ်နံၤဒဲးန့ၣ်လီၤ. လၢတၢ်ကျိၤဒီး တၢ်ဂီၤတၢ်ဖီၣ်တဖၣ်အံၤ ပဒိးန့ၢ်ဘၣ်လၢ KNU ကရူၢ်တုကီၢ်ဆၣ် တၢ်ကစီၣ်ဒီးတၢ်ဘိးဘၣ်ရၤလီၤဝဲၤကျိၤအအိၣ်န့ၣ်လီၤ. တၢ်ဂီၤ သုးမီၤစိရိၤဟဲမၤဂီၤကမျၢၢ် လ့ၣ်ထီၣ်လ့ၣ်လိၤအကျဲဒီး ဘူဒိၣ်စၣ်ဒီး မ့ၢ်လၢသုးမီၤစိရိၤခးလီၤနါစိၤကျိဖးဒိၣ် ကျိဖိတဖၣ်အဃိ သဝီဖိအဟံၣ်အဃီဒီး အတၢ်ဖံးအီၣ်မၤအီၣ်အလီၢ်တနီၤ ဘၣ်ဟးဂီၤကွံာ်တၢ်ဂီၤတဖၣ်န့ၣ်လီၤ. အဃိန့ၣ် တၢ်ဂ့ၢ်ဒုးကမ့ၢ်ဒၣ်ပှဲၤအံၤလီၤ. ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် သးအိၣ်ပာ်ဖျါန့ၢ်သုတၢ်ကစီၣ်သၢယုၢ်မ့ၢ်နီၤ. တၢ်ကစီၣ်တခါအံၤန့ၣ် အဝဲဟဲဒၣ်လၢခံသ့ၣ်တနီၤနီၤ, အဝဲလၢတၢ်ကစီၣ်ဃၣ်ဃၢၤတနီၤနီၤ. တၢ်ကစီၣ်ဒုးန့ၣ် ကွဲးလၢပယီၤကျိာ်ဒီး ပက့ၤကွဲးကဒါအံၤလၢကညီကျိာ်န့ၣ်လီၤ. တၢ်ကစီၣ်သၢခါနီၤ အဝဲဒၣ်အခိၣ်တီန့ၣ် မ့ၢ်ဝဲဒၣ် ပယီၤသုးသိလ့ၣ် တီတၢ်အီၣ်လၢအဟဲဆူ ကၠၤအ့စ့ကၠံတဖၣ် ဘၣ်တၢ်ခိးခးအီၤအဃိ သုးမီၤစိရိၤအသုးသံဝဲဒၣ်ဃိးဂၤဒီး ဘၣ်တၢ်ဖီၣ်မူဒံးအီၤယဲၢ်ဂၤဝံၤ တၢ်မၤန့ၢ်ဒုၣ်ဒါအကျိၤဃုခိၣ်န့ၣ်လီၤ. တၢ်ကစီၣ်တၢတခါ ဒီးခံခါတခါန့ၣ်မ့ၢ်ဝဲဒၣ် လၢရၤမတံကီၢ်ဆၣ်သၢသီတီၢ်ပူၤ ပယီၤသုးသံဃိးဂၤ ဒီးသၢခါတခါန့ၣ်မ့ၢ်ဝဲဒၣ် လၢခ့အူကီၢ်ဆၣ်အပူၤ မိၢ်ခးကလံၤမုၢ် ကနုာ်လီၤအဆၢကတီၢ် သုးမီၤစိရိၤအသုးဒီး ဖၠူၣ်စီထံတဖၣ် ဟဲနုာ်လီၤကဝီၤဝဲသဝီတဖၣ်အဃိ ကမျၢၢ်ထံဖိကီၢ်ဖိအဂၤ 4000 ဘျဲၣ် ဘၣ်ဃ့ၢ်ပူၤဖျဲးအသးန့ၣ်လီၤ. ဒီးတၢ်ကစီၣ်တၢတခါလၢ ယကပာ်ဖျါန့ၣ်မ့ၢ်ဝဲဒၣ် ပယီၤသုးသိလ့ၣ်တီတၢ်အီၣ်လၢအဟဲထီၣ်ဆူကၠၤအ့စ့ကၠံတဖၣ် ဘၣ်တၢ်ခိးခးအီၤအဃိ သုးမီၤစိရိၤအသုးသံဃိးဂၤဒီး ဘၣ်တၢ်ဖီၣ်န့ၢ်မူဒံးအီၤယဲၢ်ဂၤဝံၤ တၢ်မၤန့ၢ်ဒုၣ်ဒါအကျိၤဃုခိၣ်န့ၣ်လီၤ. သုးမီၤစိရိၤအသိလ့ၣ် တီတၢ်အီၣ်လၢအဟဲနုာ်ဆူကညီကီၢ်စဲၣ် ကၠၤအ့စ့ကၠံ ကီၢ်ဆၣ်တဖၣ်ဖဲအဟဲတုၤဖဲ ယဲၢ်ဖီသဝီဒီး တညံၤသဝီအဘၢၣ်စၢၤကတီၢ် မ့ၢ်လၢဘၣ်တၢ်ခိးခးအီၤလၢတၢ်ပၢၢ်ဆၢအသုးတဖၣ်အဃိ သုးမီၤစိရိၤအသုးသံဃိးဂၤ တၢ်ဖီၣ်မူဒံးအီ အီၣ်န့ၢ်ဝဲဒၣ်ယဲၢ်ဂၤဒီးတၢ်မၤန့ၢ်အကျိဃုခိၣ်အဂ့ၢ် Saw Dragon Drone Force SDDF အပှၤဘၣ်မူဘၣ်ဒါတဂၤတဲဘၣ်ဝဲ ဝ့ၢ်တကူၣ်ခ့သံတၢ်ကစီၣ်သန့န့ၣ်လီၤ. ဖဲလါမ့ၤ 9 သီ ဟါခီ 5 နၣ်ရံၣ်မံးနံး 50 ဆၢကတီၢ် သုးမီၤစိရိၤအစုဒုၣ်တီၤဖီလာ် စကခ 19 ဒီး BGF အသုး အနီၣ်ဂံၢ်ကအိၣ် အဂၤ 85 ဃၣ်လၢ အအိၣ်လၢကၠၤအ့စ့ၣ်ကၠံကီၢ်ဆၣ်တဖၣ်အံၤ သုးသိလ့ၣ်လၢတီတၢ်အီၣ်တဖၣ်ဒ်သိး ကလဲၤဆှၢန့ၢ်တၢ်အီၣ်ဆူအသုးလၢအအိၣ်လၢ အနါကွံတဖၣ်အဂီၢ် အဆၢကတီၢ်ဘၣ်တၢ်ခိးခးအီၤလၢ KNLA သုးရ့ၣ် 16 ဒီး Saw Dragon Drone Force SDDF သုးတဖၣ်အဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. ပှၤခိးခးဝဲသိလ့ၣ်သၢခိၣ်လၢ အလဲၤဆှၢတၢ်အီၣ်ဆူ အနါကွံတကပၤဒီး ဒုၣ်ဒါအသိလ့ၣ်သၢခိၣ်လၢ ဟးဂီၤကွံာ်ဝဲဒၣ်န့ၣ်လီၤ. ဒုၣ်ဒါအသိလ့ၣ်အဂၤခံခိၣ်တခီ ပသုး drone ဒီးပတၢၤလီၤအီၤ ဒီးမ့ၣ်ပိၢ်အဃိ မ့ၣ်အူအီၣ်ဟးဂီၤကွံာ်အီၤခဲလၢာ်န့ၣ်လီၤ. မ့ၢ်လၢအသိလ့ၣ်တဖၣ်ဟးဂီၤကွံာ်အဃိ ဒုၣ်ဒါတဖၣ်စံၣ်တမှံဖဲအခိၣ်တူာ်လိၤဒီး လၢတၢ်ဒုးတဘျီအံၤအပူၤ ပဖီၣ်န့ၢ်မူဒံးအီၤသၢဂၤန့ၣ်လီၤ. လၢခံတနံၤ ပဖီၣ်န့ၢ်ကဒီးအသီခံဂၤလၢ ထီထီၣ်ဃ့ၢ်ဖဲ မဟါတနံၤတဖၣ်အကျါဒီး ပမၤန့ၢ်ကျိဖုၣ်တခိၣ်အဃိ ဒုၣ်ဒါလၢအသံအကျါ ပတယာ်လၢကပၣ်ဃုာ်စ့ၢ်ကီးဒီး သုးခိၣ်အပတီၢ်စ့ၢ်ကီးန့ၣ်လီၤ. ဒုၣ်ဒါလၢပဖီၣ်န့ၢ်အီၤတဖၣ် ဒုးမ့ၢ်ဒၣ်သုးဖိလၢတၢ်ဖီလာ်တဖၣ်န့ၣ်လီၤ. တၢ်ဒုးတဘျီအံၤအပူၤ လၢသုးမီၤစိရိၤတကပၤ ဟဲလူၤထီၣ်မၤစၢၤလိာ်အသးတအိၣ်စ့ၢ်ကီးဘၣ်. ပသိၣ်ဒူကိးဂၤဒဲးပူၤဖျဲးဒီး တၢ်ဘၣ်ဒိဘၣ်ထံးလၢ တၢ်ဒုးတဘျီအံၤအပူၤအဂ့ၢ် Saw Dragon Drone Force SDDF အပှၤဘၣ်မူဘၣ်ဒါတဂၤတဲဘၣ်ဝဲ ဝ့ၢ်တကူၣ်ခ့သံတၢ်ကစီၣ်သန့န့ၣ်လီၤ. လၢတၢ်ဒုးတဘျီအံၤအပူၤ သုးမီၤစိရိၤအသိလ့ၣ် တီတၢ်အီၣ်ဟးဂီၤသၢခိၣ်, အသုးသံဃိးဂၤ, ပဖီၣ်န့ၢ်မူဒံးယဲၢ်ဂၤဒီး ပမၤန့ၢ်ဒုၣ်ဒါအကျိယဲၢ်ခိၣ် ကျိဖုၣ်တခိၣ်န့ၣ်လီၤ. ဒီးတၢ်ကစီၣ်ခံခါတခါန့ၣ်မ့ၢ်ဝဲဒၣ် လၢရၤမတံကီၢ်ဆၣ် သၢသီတၢ်ဒုးအပူၤ ပယီၤသုးသံဃိးဂၤန့ၣ်လီၤ. ကညီကီၢ်စဲၣ်ရၤမတံကီၢ်ဆၣ် လဲၤခးတီၤဒီး ကၠီၤမ့ဟီၣ်ကဝီၤပူၤ သုးမီၤစိရိၤအသုးကျိၤလၢ အဟဲထီၣ်တဖၣ်ဘၣ်တၢ်ခိးခးအီၤအဃိ သုးမီၤစိရိၤအသုးသံဃိးဂၤ ဘၣ်ဒိဝဲ 28 ဂၤအဂ့ၢ် Cobra သုးကျိၤထုးထီၣ်ပာ်ဖျါဝဲဒၣ်န့ၣ်လီၤ. ဖဲလါမ့ၤ 11 သီအနံၤန့ၣ် သုးမီၤစိရိၤအသုးတဖၣ် ခးလီၤဝဲကျိဖးဒိၣ်ဒီတနံၤအဃိ ကမျၢၢ်တၢ်ဒီသဒၢသုးတကပၤ ဘၣ်ဒိဝဲခံဂၤန့ၣ်လီၤ. ဖဲလါမ့ၤ 12 သီအနံၤန့ၣ် သုးမီၤစိရိၤအသုးတဖၣ် ဟဲထီၣ်သုးကျိၤဖဲ Cobra သုးကျိၤဒီး သုးပာ်ဖှိၣ်တဖၣ် အိၣ်ခိးတၢ်လီၢ်အဃိ ခံခီခံကပၤ တၢ်ခးလိာ်သးအိၣ်ထီၣ်ဝဲဝံၤ သုးမီၤစိရိၤတကပၤအသုးသံလွံၢ်ဂၤဒီး ဘၣ်ဒိဝဲ 12 ဂၤန့ၣ်လီၤ. လၢ Cobra သုးကျိၤဒီး သုးပာ်ဖှိၣ်တကပၤစ့ၢ်ကီး အပှၤဘၣ်ဒိဝဲလွံၢ်ဂၤအဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. ဖဲလါမ့ၤ 13 သီအနံၤန့ၣ် မ့ၢ်လၢသုးမီၤစိရိၤအသုးတဖၣ် ခးလီၤဝဲကျိဖးဒိၣ်တပူၤယူၤဃီအဃိ တၢ်ဒုးကဲထီၣ်ကဒီးဝံၤ သုးမီၤစိရိၤတကပၤအသုးသံဝဲဒၣ်လွံၢ်ဂၤဒီး ဘၣ်ဒိဝဲ 15 ဂၤန့ၣ်လီၤ. မ့ၢ်လၢသုးမီၤစိရိၤအသုးတဖၣ် ခးလီၤကျိတပူၤယူၤဃီအဃိ လၢကမျၢၢ်တၢ်ဒီသဒၢသုးတကပၤ သိၣ်ဒူတဂၤဘၣ်ဟ့ၣ်လီၤကွံာ်အသးသမူဒီး ဘၣ်ဒိဝဲလွံၢ်ဂၤစ့ၢ်ကီးန့ၣ်လီၤ. ပှၤလၢအဟူးဂဲၤ ဒုးယၤဂ့ၢ်ဝီတဘျီအံၤမ့ၢ်ဝဲ သုးက့ 6 KNLA KNU Cobra သုးကျိၤတၢ, ဘီသိၣ်သုးကျိၤ, ဒီး Federal Wing Golden Eagle သုးပာ်ဖှိၣ်န့ၣ်လီၤ. သုးပာ်ဖှိၣ်န့ၣ်လီၤ. လၢသုးမီၤစိရိၤတကပၤတခီအသုးကျိၤလၢအမ့ၢ် ခမရ 118, လး 8, ခလရ 275 ဒီး BGF 1019 သုးရ့ၣ်တဖၣ်အဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. ဒီးတၢ်ကစီၣ်သၢခါတခါန့ၣ်မ့ၢ်ဝဲဒၣ် လၢခ့ၣ်အူကီၢ်ဆၣ်အပူၤ မိၢ်ခါကလံၤမုၢ် ကနုာ်လီၤအဆၢကတီၢ် သုးမီၤစိရိၤအသုးဒီး ထံၣ်စီထံတဖၣ်ဟဲနုာ်လီၤကဝီၤဝဲသဝီဖိတဖၣ်အဃိ ကမျၢၢ်ထံဖိကီၢ်ဖိအဂၤ 4000 ဘျဲၣ်ဘၣ်ဃ့ၢ်ပူၤဖျဲးအသးန့ၣ်လီၤ. လၢစကဲကီၢ်ခီ ခ့ၣ်အူကီၢ်ဆၣ်အပူၤ ဖဲမိၢ်ခါကလံၤမုၢ် ကနုာ်လီၤအဆၢကတီၢ် သုးမီၤစိရိၤအသုးဒီး ထံၣ်စီထံတဖၣ် ဟဲနုာ်လီၤကဝီၤဝဲသဝီတဖၣ်အဃိ ကမျၢၢ်ထံဖိကီၢ်ဖိအဂၤ 4000 ဘျဲၣ် ဘၣ်ဃ့ၢ်ပူၤဖျဲးအသးအဂ့ၢ် ပှၤလၢကဝီၤဖိတဖၣ်စံးဝဲဒၣ်န့ၣ်လီၤ. ဖဲလါမ့ၤ 14 သီ ဂီၤဂီၤအဆၢကတီၢ် သုးမီၤစိရိၤအသုးလၢအအိၣ်လၢ ယံၤအူကီၢ်ဆၣ် သုးမီၤစိရိၤလၢအအိၣ်လၢ အ့ပၣ်သဝီတဖၣ်ဒီး ပျူစောထီးသုးလၢအအိၣ်လၢ ယွၤသ့ၣ်ကိသဝီတဖၣ် ပာ်ဖှိၣ်ထီၣ်အသး ကအိၣ်လၢအဂၤ 50 ဃၣ်ဃၣ်အံၤ လဲၤနုာ်လီၤကဝီၤဃာ်ဝဲ ချမ်းသာကုန်းသဝီဒီး အ့ပၣ်သဝီ, ဒီးဆၢကတီၢ်ဖဲန့ၣ်ဘၣ်လၢ မိၢ်ခါကလံၤမုၢ်ကစးထီၣ်လီၤအဃိ သဝီဖိအဂၤ 4000 လၢ သဝီခွံဖျၢၣ်ဘၣ်ဃ့ၢ်ပူၤဖျဲးအသးလၢ မူခိၣ်စူၤထံကျါအဂ့ၢ် ပှၤလၢကဝီၤဖိတဖၣ်စံးဝဲဒၣ်န့ၣ်လီၤ. ကလံၤမုၢ်စးထီၣ်နုာ်လီၤအဆၢကတီၢ် လၢမူခိၣ်ကလံၤဟဲတၢ်စူၤကျါ သဝီဖိအဂၤ 4000 လၢ သဝီခွံဖျၢၣ်အံၤ ဒ်သိးအသးသမူကပူၤဖျဲးအဂီၢ် ပာ်တ့ၢ်ကွံာ်အဟံၣ်အဃီအတၢ်အိၣ်တၢ်ဆိးအလီၢ်တဖၣ်ဒီး ထီထီၣ်ဃ့ၢ်ပူၤဖျဲးကွံာ်အသးဆူ တၢ်လီၢ်အဂၤအဂ့ၢ် ပှၤလၢကဝီၤဖိတဂၤတဲဝဲဒၣ်န့ၣ်လီၤ. သုးမီၤစိရိၤအသုးတဖၣ်အံၤ ခးလီၤနါစိၤကျိဖးဒိၣ်လၢ သဝီတဖၣ်အပူၤ တကးဘၣ်ခးလီၤစ့ၢ်ကီးကျိဖးဒိၣ်တဖၣ်ဆူ တၢ်လီၢ်လၢသဝီဖိတဖၣ်ဃ့ၢ်ပူၤဖျဲးအလီၢ် ကမျၢၢ်တဖၣ်စံးဝဲဒၣ်ဒ်အံၤန့ၣ်လီၤ. တၢ်ကစီၣ်သၢယုၢ်ဒုကမ့ၢ်ဒၣ်ပှဲၤအံၤလီၤ.